အိၣ်ဆူၣ်အိၣ်ချ့နီၤ, ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel အသီတဘျီ လၢတနံၤညါအံၤ လါ September 19 သီ 2024 ဟါလီၤခီ တၢ်ကစီၣ်ခံဘိတဘိ ပကထံၣ်လိာ်သးနီၤ. ပကတဲဝဲဒၣ်တၢ်ဂ့ၢ်တၢ်ကျိၤ တၢ်ကစီၣ်ဘၣ်ထွဲဘၣ်ဃးဝဲဒၣ်လၢ Russia ဒီး Ukraine န့ၣ်လီၤ. တၢ်ဒုးအိၣ်ဝဲဒၣ်ခံတီၤလၢ Middle East တတီၤ ဒီး Europe မုၢ်ထီၣ်တတီၤ လၢပလဲၤပူၤတသ့ဘၣ်တနံၤတနံၤ အဝဲသ့ၣ်တၢ်ဒုးတၢ်ယၤတၢ်ဂ့ၢ်သ့ၣ်တဖၣ်န့ၣ် ပဘၣ်ဟဲရှဲန့ၢ်လိာ်သး ပှၤလၢကနၣ်မုာ်တရၢဒီးကနၣ်လီၤနီၤ. ကနၣ်မ့ၢ်တမုာ်တဘၣ်တရၢတဘၣ်တၢ်နီတမံၤဘၣ် နာ်က့ကိးမုၢ်နံၤဒဲးန့ၣ် တၢ်ကစီၣ် update သးဝဲဒၣ်အိၣ်ဝဲဒၣ်မ့ၢ်နီၤ. မၤန့ၢ်ဝဲဒၣ် original တၢ်ကစီၣ်အလံာ်ကအိၣ် YouTube တၢ်ကမူဖီလာ်န့ၣ် ဒ်ညီနုၢ်အသိးန့ၣ် လဲၤကွၢ်ဝဲဒၣ်သ့တနီၤနီၤ. ဒီးဖဲဖဲန့ၣ် သမူသကိးသ့ၣ် ပကတဲန့ၢ်လိာ်သးနီၤ. ခဲခဲအံၤန့ၣ် တၢ်အိၣ်သးအိၣ်ဝဲဒၣ်ခံခါလၢ အဝဲဒၣ် Ukraine တကပၤဒီး Russia တကပၤ ပကတဲန့ၢ်ဆိလိာ်သး ပကတဲဆိန့ၢ်လိာ်သးလၢ Ukraine ဝံၤမးယကဟဲတဲဝဲဒၣ် Russia ခံကပၤလၢနာ်က့န့ၣ် ဆူၣ်မးနီၤ ဆူၣ်မး တၢ်ကစီၣ်ပာ်ဖျါဝဲဒၣ်တနံၤညါအံၤလၢ မၤန့ၢ်ဝဲဒၣ်တၢ်ကစီၣ်လၢ တဲဝဲဒၣ်လၢ ခဲကအုတနွံနီၤ ခဲကအုတနွံန့ၣ် September 24 သီ ခဲကအုတနွံ စးထီၣ် September 24 သီ တၢ်ခံသီသၢသီတီၢ်ပူၤန့ၣ် တၢ်အိၣ်ဖှိၣ် UN တၢ်အိၣ်ဖှိၣ်ဖးဒိၣ် ကဘၣ်ဝဲဒၣ်လၢ New York လၢကီၢ်အမဲရကၤ ဒီးဖဲဖဲန့ၣ်န့ၣ် အဝဲဒၣ် Zelensky Ukraine ကီၢ်ခိၣ်ကလဲၤထီၣ်တၢ်အိၣ်ဖှိၣ်လၢနီၢ်ကစၢ် ဒီး UN တၢ်အိၣ်ဖှိၣ်ဒုဒီး ကအိၣ်ဖှိၣ်ဝဲတၢ်ဂ့ၢ်တၢ်ကျိၤ လၢဟီၣ်ခိၣ်ဒီတဖျၢၣ်တၢ်ဖံးတၢ်မၤမနုၤမတၤမ့ၢ်ဧါ ဒီးခဲခဲဒီးတၢ်ဒုးတၢ်ယၤဒီး ထံဒိၣ်ဃိၣ်ယွၤမနုၤမတၤ တၢ်ကီတၢ်ခဲ ခဲလၢာ်ခဲဆ့ ဘၣ်ဆၣ်သနာ်က့ဒီး Ukraine ကီၢ်ခိၣ်အတၢ်လဲၤန့ၣ် ကလဲၤအိၣ်ဖှိၣ်ဖဲန့ၣ်က့ၤ ဒီးအဝဲကလဲၤတၢ်အိၣ်ဖှိၣ်တဘျုးခါညါ ကလဲၤထံၣ်လိာ်သးဒီးလီၤလီၤဆှံဆှံဒီး Joe Biden က့ၤ အဝဲဒၣ် Zelensky ကလဲၤထံၣ်ဝဲဒၣ်ဒီး Joe Biden ကလဲၤထံၣ်ဝဲဒၣ်ဒီး Donald Trump ကလဲၤထံၣ်ဝဲဒၣ်ဒီး Harris Kamala Harris စ့ၢ်ကီးန့ၣ်လီၤ. ဘၣ်မနုၤလဲၣ် တယံာ်ဘၣ်န့ၣ် Joe Biden အဒံးကအီၤလီၤ. ဘၣ်ဆၣ်န့ၣ် ခဲခဲအံၤဒုဒီး အိၣ်ဒံးအဖၢမုၢ်န့ၣ် ဘၣ်လဲၤကွၢ်ဒံးအမဲာ်ဒံးမ့ၢ်နီၤ. ဒီးတၢ်ဝဲအံၤန့ၣ်မ့ၢ်တၢ် normal လီၤ. အံၣ်စရ့လးအကီၢ်ခိၣ်လဲၤထံၣ်ဝဲဒၣ် Joe Biden က့ၤ လဲၤထံၣ်ဝဲဒၣ် အပူၤကွံာ်မ့ၢ်နီၤ အပူၤကွံာ်လၢအံၣ်စရ့လးအကီၢ်ခိၣ်လဲၤအိၣ်သကိးဝဲဒၣ်အမဲရကၤန့ၣ် လဲၤထံၣ်ဝဲဒၣ်ဒီး Joe Biden က့ၤ လဲၤထံၣ်ဝဲဒၣ်ဒီး Kamala Harris က့ၤ လဲၤထံၣ်ဝဲဒၣ်ဒီး Donald Trump က့ၤ အတဘၣ်တၢ်နီတမံၤဘၣ်. ဘၣ်မနုၤအဃိလဲၣ် တယံာ်ဘၣ်ဒီး Joe Biden န့ၣ် အက expire လီၤ အဒံးကအီၤလီၤ. ဘျီဒ်န့ၣ် ပှၤလၢကထီၣ်န့ၣ်မ့ၢ် Trump မ့ၢ် Harris န့ၣ်လီၤ. အဃိန့ၣ် အဝဲဒၣ်တၢ်ကီတၢ်ခဲတအိၣ်ဘၣ် အဝဲသ့ၣ်နၢ်ပၢၢ်ဝဲဒၣ်ကစီဒီ ဒီး Ukraine အကီၢ်ခိၣ်တၢ်လဲၤတဝီညါအံၤန့ၣ် ကလဲၤကၠီၤဝဲဒၣ်ဒီးအတၢ် plan နီၤ အဲၣ်ဒိးဒုးနဲၣ်ဝဲဒၣ်အသိၣ်အမှံၤ အဲၣ်ဒိးဒုးနဲၣ်ဝဲဒၣ်အသိၣ်အမှံၤသ့ၣ်တဖၣ်န့ၣ်လၢ Ukraine အိၣ်ဝဲဒၣ်ဒီးအတၢ် plan ကိးဝဲဒၣ်အမံၤလၢ Victoria Plans နီၤ plans ယဲၢ်ထံၣ် အလီၤတံၢ် detail သ့ၣ်တဖၣ်န့ၣ်ဟီဒုဒီး ပတနၢ်ဟူဘၣ်ဒံးဘၣ်. ဘၣ်ဆၣ်သနာ်က့ဒီးလၢတၢ်ကစီၣ်ပာ်ဖျါဝဲဒၣ်ခဲခဲန့ၣ်နီၤ ပသ့ၣ်ညါဝဲဒၣ် Ukraine ဒါလီၤဝဲဒၣ် Victoria Plans ပမ့ၢ်တဲလၢ Victoria န့ၣ်ဒီး တၢ်မၤနၢၤ အတၢ်ရဲၣ်တၢ်ကျဲၤယဲၢ်ထံၣ် ကလဲၤဒုးနဲၣ်ဝဲဒၣ်အသိၣ်အမှံၤ ဒီးမ့ၢ်ကမၢဝဲဒၣ်အသိၣ်အမှံၤန့ၣ် မၤစၢၤအီၤ ဆီၣ်ထွဲအီၤ မၤပိာ်အခံဂၤ န့ၣ်လီၤ. ပှၤမၤပိာ်ပှၤတမၤပိာ်တသ့ၣ်ညါဘၣ် ဒ်သိးပတဲ အိၣ်လၢတၢ်ဃ့တဃ့လီၤ အိၣ်လၢတၢ်လဲၤတဲတဘၣ်လဲၤတဲလီၤ မ့ၢ်ဧါ. အဃိသတးန့ၣ်ဒီး အဝဲ ပကတဲန့ၢ်လိာ်သး Ukraine အ Victoria Plans ယဲၢ်ထံၣ်န့ၣ် မ့ၢ်တၢ်မနုၤလဲၣ် လၢကလဲၤဒုးနဲၣ်ဝဲဒၣ်အသိၣ်အမှံၤန့ၣ်လီၤ. အသိၣ်မှံၤတအိၣ်ဒီဒူၣ်ညါနီၤ လၢ NATO ဒီးအိၣ် လၢ Euro ဒီးအိၣ် ဘၣ်ဆၣ်သနာ်က့ခဲအံၤဒီး အဝဲကလဲၤထံၣ်ဝဲဒၣ်လၢ အကလဲၤထံၣ်လိာ်သးဒီး Joe Biden မ့ၢ်နီၤ. ဒီးဒ်သိးပတဲန့ၣ် Trump မ့ၢ်ဂ့ၤ Harris မ့ၢ်ဂ့ၤန့ၣ် ကလဲၤဒုးနဲၣ်ဝဲဒၣ်လၢအ Victoria Plans ခဲအံၤန့ၣ်လီၤ. ဒီး plans ယဲၢ်ထံၣ်န့ၣ် နီၣ်ဂံၢ်တၢနီၤ နီၣ်ဂံၢ်တၢန့ၣ် တၢ်မၤနၢၤနီၤ Ukraine တီၢ်ဝဲဒၣ်လၢကဘၣ်မၤနၢၤတၢ်ဒုး Ukraine တီၢ်ဝဲဒၣ်လၢအကဘၣ်မၤနၢၤတၢ်ဒုးအဖီခိၣ်န့ၣ် အိၣ်ဝဲဒၣ်ဒီးတၢ်ဖျဲးလီၤတံၢ်လီၤဆဲး ဘၣ်မနုၤအဃိလဲၣ် ဃ့ဝဲဒၣ်မျိာ်လၢပှၤကဟ့ၣ်အီၤတၢ်ခွဲးတၢ်ယာ်လၢကခးတၢ်ယံၤကံလိ 200 300 န့ၣ် ပှၤတဟ့ၣ်အီၤနီတဘျီဘျီဘၣ်. အမဲရကၤမၤ အမဲရကၤပျံၤဘၣ်ဝဲဒၣ် Russia အ nuclear နတဲလၢပျံၤနာ်က့တကမၣ်ဘၣ်နီၤ အဝဲဆိကမိၣ်ဝဲတၢ်ဂ့ၢ်တထံၣ်လီၤ ဘၣ်မနုၤ Russia န့ၣ် မၤပျံၤပှၤဒီးအ nuclear ဒီးကတီၤဝဲဒၣ်အ nuclear ဖိဆံး တၢ်လၢပတဲအီၤလၢပနၢ်ပၢၢ်ညီညီန့ၣ် ပမ့ၢ်တဲလၢကီၢ်လီၤဝါကျဲဒီး ကဲဝဲဒၣ် technical weapons လၢအမ့ၢ်ဝဲဒၣ် nuclear လၢအသဟီၣ်ကၢ် လၢကခးဝဲဒၣ်လၢ Ukraine န့ၣ် ကတီၤဝဲဒၣ်ဖးယံာ်လံ တဲဖးယံာ်လံဒီးကတီၤဝဲက့ၤဒုးလိအသးန့ၣ် ဝံၤဖးယံာ်လံဒုးလါလံ ဒ်သိးပတဲန့ၣ်မ့ၢ်နီၤ. အဃိန့ၣ် ဘၣ်ကနၣ်ထံနီၤ ထံဒိၣ်ကီၢ်ဒိၣ်ဒ်သိးလၢအမဲရကၤန့ၣ် ကမၤတၢ်မ့ၢ်ဘၣ်ကနၣ်ထံ ဒီးတဲဝဲဒၣ်လၢ တၢ်ကတိၤတထံၣ်ဒံး အဝဲဒၣ်အမဲရကၤတၢ်ကတိၤအိၣ်ဝဲဒၣ်တထံၣ်ဒံးလၢတဲဝဲဒၣ်လၢ Ukraine မ့ၢ်အိၣ်ဝဲဒၣ်ဒီးအတၢ်ရဲၣ်တၢ်ကျဲၤလီၤတံၢ်လီၤဆဲးဒီးလၢ အကမၤနၢၤတၢ်ဒုးလီၤသပှၢ်ကတၢၢ်လီၤန့ၣ်ဘၣ်နီၤ မ့ၢ်ဘၣ်ပျဲ ဟ့ၣ်တၢ်ပျဲလၢခး မျိာ်ယံၤရၢန့ၣ်တခး မ့ၢ်ဧါ missile ယံၤရၢန့ၣ်တခး အဃိသတးဒီး Ukraine Zelensky အကီၢ်ခိၣ် Ukraine ကီၢ်ခိၣ် Zelensky န့ၣ်နီၤ အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လၢကဒုးနဲၣ်ဝဲဒၣ် Joe Biden န့ၣ်လီၤ. Joe Biden ဒုး ဒ်သိးပတဲန့ၣ် တယံာ်ဘၣ်က expire လီၤ ကနၣ်တကနၣ်သ့ၣ်ညါဘၣ် ဘၣ်ဆၣ်န့ၣ်အိၣ်လၢတၢ်တဲတဲလီၤ မ့ၢ်ဧါ အဝဲတတဲတၢ်နီတမံၤဘၣ် ခဲကဲ Joe Biden န့ၣ် လၢနၢ်ဟူဆိဝဲဒၣ်ဒ်အဖီခိၣ်န့ၣ်လၢ Zelensky ကလဲၤထံၣ်ဒီးအီၤန့ၣ်မ့ၢ်နီၤ ဒီးအဝဲ တၢ်ရဲၣ်တၢ်ကျဲၤ plan သ့ၣ်တဖၣ်န့ၣ် နီၣ်ဂံၢ်တၢန့ၣ်နီၤ စုကဝဲၤလၢ partner စုကဝဲၤလၢသိၣ်မှံၤ အၢၣ်လီၤတ့ၢ်ဝဲဒၣ်လၢကစဲးမၤစၢၤဝဲဒၣ် Ukraine ဆံးအါဆံးအါ ပှ့ၤနံၣ်ပှ့ၤနံၣ် ဒ်လဲၣ်ဒ်လဲၣ် ပိၢ်စၢ်န့ၣ်န့ၣ်နီၤ တဘၣ်မၤဟးဂီၤဘၣ် ကဘၣ်ဆဲးလဲၤဒံးအသးထီဘိ ပှၤဒုးတၢ်န့ၣ် Ukraine စုကဝဲၤဟဲန့ၣ် လၢကီၢ်မုၢ်နုာ် လၢကီၢ်ဖလီဖလီ လၢတမူတကိးဆှၢန့ၢ်အီၤမ့ၢ်ဧါ တဘၣ်ပတုာ်ဘၣ်နီၤ အဝဲန့ၣ် တၢ်လၢအရ့ဒိၣ်စ့ၢ်ကီးဝဲဒၣ်တခါ လၢတၢ်ဒုးအဂီၢ်န့ၣ်လီၤ. နီၣ်ဂံၢ်ခံ sanction ban Russia န့ၣ် တၢ်ကဘၣ် sanction အါထီၣ်အီၤလၢ economic လၢဘၣ်ဃးလၢမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ပှၤ sanction ဖးရၤဒ် ဘၣ်ဒိဖးရၤလံဒ်သိးပတဲန့ၣ် ဘၣ်ဒိနာ်က့န့ၣ် တဘၣ်ဟူဘၣ်ဃဲၤဝဲဒၣ် Russia ထဲန့ၣ်ညါဘၣ်. ဒီးဘၣ်ဒိတဘၣ်ဒိဘၣ်ဆၣ်န့ၣ် Russia လဲၤဝဲသ့မၤတၢ်ဒုးသ့ဒံးနီၤ. အဃိသတးန့ၣ် အဝဲန့ၣ်န့ၣ် plan နီၣ်ဂံၢ်ခံ sanction အါထီၣ်ဝဲဒၣ် Russia economy ဒ်သိးလၢဟူးဝဲတန့ၢ်ဂဲၤဝဲတန့ၢ်လၢၤတဂ့ၤ မ့ၢ်ဧါ. Economy မ့ၢ်တဂ့ၤဘၣ်န့ၣ် စ့တအိၣ်ဘၣ်န့ၣ် မၤတၢ်ဒုးတသ့လၢၤဘၣ်မ့ၢ်နီၤ. အဝဲန့ၣ်တၢ်လၢပဘၣ်နၢ်ပၢၢ်. အဃိသတးန့ၣ် ထံဒိၣ်ကီၢ်လဲၢ် super power သ့ၣ်တဖၣ်န့ၣ် sanction သကိးဝဲဒၣ် Russia အဝဲန့ၣ် အတၢ် plan ခံထံၣ်တထံၣ်လၢအဃ့ဝဲဒၣ်နီၤ. သၢထံၣ်တထံၣ်န့ၣ် ဒီသဒၢထံဖိကီၢ်ဖိ တၢ်သူၣ်ထီၣ်တၢ်ဘှီထီၣ်ခဲလၢာ်ခဲဆ့ ကန့ၢ်ဝဲဒၣ် ဒ်သိးလၢ Russia န့ၣ် ဟဲခးလီၤဝဲဒၣ်တၢ်သူၣ်ထီၣ်မ့ၢ်ဂ့ၤ, ဟဲခးလီၤဝဲဒၣ်မနုၤမတၤနီၤ, ခးလီၤတၢ်ထံဖိကီၢ်ဖိလီၢ်ကျဲန့ၣ် သုတန့ၢ်န့ၣ် ကဘၣ်ဒီသဒၢသကိးဝဲဒၣ်လၢအန့ၢ်န့ၣ်လီၤ. တၢ်ဒီသဒၢတခါန့ၣ်ဒီး ကလိၣ်မနုၤလီၤ, ကလိၣ် defense လီၤ. အဃိန့ၣ် ဒ်သိးပတဲန့ၣ် Ukraine လိၣ်ဘၣ်ဝဲဒၣ် defense ဒီဒူၣ်ဒီထၢလီၤ. အကီၢ်လဲၢ်န့ၣ်, အကီၢ်လဲၢ်အဃိသတးန့ၣ်ဒီး ဆီလီၤတတီၤဘၣ်တတီၤ ဆီလီၤတတီၤဘၣ်တတီၤနီၤ. မ့မ့ၢ်လၢအဝ့ၢ်ခိၣ်ဒီး ဆီလီၤဝဲဒၣ် defense သ့ၣ်တဖၣ်န့ၣ်ဒီး အတၢ်ကူဘၣ်န့ၣ် အကီၢ်ဒီတဘ့ၣ်ဒီး defense ကလၢာ်လၢတဘျုးဆံညါ, ဒီး defense တခိၣ်တခိၣ်နာ်က့ဒီး တမ့ၢ်အပှ့ၤတစဲးတမၢစ့ၢ်ကီးဘၣ်. အဃိသတးန့ၣ် အတၢ်ဃ့သ့ၣ်တဖၣ်ဒ်ဒီး ထံဆါစ့ၢ်ကီးလီၤနီၤ. နီၣ်ဂံၢ်သၢန့ၣ် ကဘၣ်ဒီသဒၢသကိးဝဲဒၣ် Ukraine ထံဖိကီၢ်ဖိကမျၢၢ် တၢ်သူၣ်ထီၣ်ဘှီထီၣ်တၢ်လီၢ်တၢ်ကျဲခဲလၢာ်ဒ်သိးလၢ တၢ်ခးလီၤဘၣ်အီၤသုတန့ၢ်လၢၤတဂ့ၤန့ၣ်လီၤ. နီၣ်ဂံၢ်လွံၢ်န့ၣ် Russia န့ၣ် ကဘၣ်ကဲဝဲဒၣ်ကီၢ် Russia ကဲ super power တဘ့ၣ်အံၤမ့ၢ် ကကဲဝဲဒၣ်ထံကီၢ်ဖးဒိၣ်တဘ့ၣ်အံၤအဖီခိၣ်န့ၣ် ကဘၣ်ကဲဝဲဒၣ်ထံကီၢ်တဘ့ၣ်လၢ ပာ်ကဲဝဲဒၣ်ထံဂုၤကီၢ်ဂၤ တဘ့ၣ်ဒီးတဘ့ၣ်အဘၢၣ်စၢၤန့ၣ် ကဘၣ်အိၣ်စ့ၢ်ကီးဒီး တၢ်အါနၢ်ပၢ်နၢ်တၢ်ပာ်ကဲပှၤဂုၤပှၤဂၤထံကီၢ်ယမ့ၢ်နီၤ. ဟူထီၣ်ဟူထီၣ်ဒီး ယနီၢ်ဒိၣ်ယဘိၣ်သးလဲၤဟံးယလဲၤဟံး ယလဲၤဟံးညီဃဲ ယဒုးညီဃဲ ယအိၣ်ဃဲ မ့ၢ်ပှၤတဲယၤယတခဲ ပှၤမၤ ပှၤလူဖီၣ်ယၤတကးကး န့ၣ်ဒ်တမ့ၢ် တဘၣ်မ့ၢ်စ့ၢ်ကီးဘၣ်မ့ၢ်နီၤ. ဒ်လဲၣ်နမ့ၢ်ဝဲဒၣ်ကီၢ်အဒိၣ်ဘၣ်ဆၣ်သနာ်က့ နဘၣ်ပာ်ကဲစ့ၢ်ကီးဝဲဒၣ်ထံကီၢ်အဂုၤအဂၤတဘ့ၣ်ဒီးတဘ့ၣ်အဘၢၣ်စၢၤစ့ၢ်ကီးန့ၣ်လီၤ. ကကန့ၣ်မ့ၢ်အဲၣ်ဒိးတဲတၢ်ဖိစၢ်က့န့ၣ်နီၤ အရ့ဒိၣ်စ့ၢ်ကီး ဒီးနီၣ်ဂံၢ်ယဲၢ်န့ၣ် နီၣ်ဂံၢ်ယဲၢ်န့ၣ် မ့ၢ်စ့ၢ်ကီးဝဲဒၣ် တၢ်လၢအရ့ဒိၣ်ကတၢၢ်လၢ Ukraine ဃ့ဝဲဒၣ်လၢ ပကဘၣ်စံးဒၣ်န့ၣ် ပှၤတဂၤလၢ်လၢ်လၢအဝဲဒၣ် ပကတဲလဲၣ် ထီဒါ ပှၤတဂၤလၢ်လၢ်လၢ ထီဒုၣ်ဒါလိာ်သးဒီး Russia စံးတၢ်န့ၣ်ဒီး ခဲကဲ Ukraine ဒီးဒုၣ်ဒါလိာ်သးဒီး Russia မ့ၢ်ဧါ ပကဘၣ်စံးတၢ်န့ၣ် Ukraine မ့ၢ်ဂ့ၤ အမဲရကၤမ့ၢ်ဂ့ၤ NATO ဧါ EU ဧါနီၤ ပကတဲတ့ၢ်မးလၢ Ukraine အ partner သရၣ်န့ၣ် ပကဘၣ်ထီၣ်ဖိးလီၤခိၣ်ဒီး ပကဘၣ်မၤတၢ်လၢပမၤသ့ခဲလၢာ်လၢ Russia န့ၣ်နီၤ အိၣ်မူဝဲသုတနံၣ်လၢၤတဂ့ၤ အိၣ်မူဝဲသုတနံၣ်လၢၤတဂ့ၤန့ၣ် စံးတၢ်န့ၣ်လၢ မၤလီၤမၢ်က့ၤ Russia တမ့ၢ်ဘၣ် အိၣ်မူဝဲသုတနံၣ်လၢၤတဂ့ၤလၢ အဝဲမ့ၢ်ဆဲးမၤဒံးတၢ်ဒုးတတံၤန့ၣ်နီၤ အမူဝဲတသ့လၢၤဘၣ်. အဃိသတးန့ၣ်ဒီး ပမ့ၢ်တဲတၢ်ကတိၤလၢပနၢ်ပၢၢ်အီၤညီညီဒ်ဒီး အထံကျိဒီးဒီၣ်တဲာ် အမ့ၣ်အူကျိဒီးဒီၣ်တဲာ် အသိကျိဒီးဒီၣ်တဲာ် ဒီၣ်တဲာ်ညါခဲလၢာ်ခဲဆ့လၢ အဟူးဝဲတန့ၢ်က့ၤသးဝဲတန့ၢ်လၢၤဘၣ်ဒီး အဝဲဒၣ်မၤတၢ်ဒုးတသ့လၢၤဘၣ်မ့ၢ်ဧါ. အဃိသတးန့ၣ် ပကဘၣ် ပဝဲဒၣ် partner ကိးဂၤဒဲးသ့ၣ်တဖၣ်န့ၣ် ထီၣ်ဖိးလီၤခိၣ်ဒီး ပကဘၣ်မၤတၢ်လၢပမၤသ့ မၤအီၤတဲာ်တဲာ်ဖျုးဖျုး မၤအီၤတကုာ်လၢဖးဖီတဂ့ၤနီၤ. ဒ်သိး NATO န့ၣ် တဲဝဲဒၣ်လၢ ဆၢကတီၢ်ဘၣ်လံလၢနကဘၣ်ဟ့ၣ်ဝဲဒၣ် Ukraine တၢ်ဆၢတဲာ် ဟ့ၣ်လီၤန့ၣ် မၤတၢ်ဆၢတဲာ်ဒၣ်ဝဲဒၣ် မၤဘၣ်လီၤ. ဘၣ်ဆၣ်သနာ်က့ဒီး အမဲရကၤဒီး ဒ်သိးပတဲန့ၣ် ပျံၤဟုၣ်ဝဲဒၣ်ဒီး အဝဲဒၣ် Russia nuclear န့ၣ်နီၤ အဝဲဒၣ်ဘၣ်မနုၤဃိလၢတၢ်အမဲရကၤဒီးတအဲၣ်ဒိးမၤတၢ်ဒုးက့ဘၣ် ဒီး မ့မ့ၢ်တဲလၢ nuclear ဖးဒိၣ်ပတီၢ်လံဘျီန့ၣ် အဝဲန့ၣ် မ့ၢ်တၢ်ဟးဂူာ်ဟးဂီၤ တၢ်သံတၢ်ပှၢ် လၢဟီၣ်ခိၣ်ဒီတဖျၢၣ်လီၤ. အတမ့ၢ်ထဲ Ukraine တမ့ၢ်ထဲ Europe မုၢ်ထီၣ်ဒီး ပှၤကီၢ်ခံဘ့ၣ်န့ၣ်လၢအဘၢၣ်စၢၤလၢၤဘၣ်မ့ၢ်နီၤ. အဃိန့ၣ်ဒီး Russia ကခးကၠိဒီး အမဲရကၤ အမဲရကၤကခးကၠိလိာ်သးဒီး Russia အဝဲန့ၣ်န့ၣ် နအိၣ်တၢ်လီၢ်ကၤနဘၣ်လဲၤအိၣ်က့ၤလၢ ကဆံၣ်အိၣ်က့ၤလၢကီၢ်ပယီၤလၢထံက့ကွၢ်ခံန့ၣ် လၢနမၤကပူၤလီၤ. မ့ၢ်နအိၣ်ခူဒိၣ်ဝ့ၢ်ဒိၣ် မ့ၢ် Canada နအိၣ်တၢ်ဘၢၣ်စၢၤဒီး ကကါယၤဝဲန့ၣ်န့ၣ် nuclear သဟီၣ်လီၤတဲာ်ဘၣ်ခိၣ်သၣ်ဃံဆူၣ်လီၤထဲးလၢ တနံၤဒၣ်လီၤတၢ်ခါန့ၣ်နီၤ တတဲယံၤလၢဘၣ်မၤတၢ်လီၤနံၤတထံၣ်တထံၣ်အံၤမ့ၢ်နီၤ. ဒီးအဝဲန့ၣ်တခါ အဃိသတးန့ၣ်ဒီး တၢ်ရဲၣ်တၢ်ကျဲၤယဲၢ်ထံၣ်လၢ Ukraine ကိးဝဲဒၣ်လၢ Victoria Plans ယဲၢ်ထံၣ်န့ၣ် ကဲထီၣ်ဧါ တကဲထီၣ်ဧါ တသ့ၣ်ညါဘၣ်. အိၣ်ဒၣ်လၢကလဲၤတဲဝဲဒၣ် အလီၢ်အိၣ်ဒၣ်လၢကဘၣ်တဲ Joe Biden ဒီး ယဆိကမိၣ်သးလၢတစ့ၢ်ဝံၤစါတၢ်အါဘၣ်. တၢ်အဝဲတၢ်အိၣ်ဒံးတအါလါလၢၤဘၣ်မ့ၢ်ဧါ. အဃိန့ၣ်ဒီး ဘၣ်သ့ၣ်သ့ၣ်ကအးလီၤဝဲဒၣ်လၢကီၢ်ခိၣ်လၢထီၣ်လၢသီကဘၣ် Trump ဧါ မ့ၢ်ကဘၣ် Harris ပတသ့ၣ်ညါဘၣ်မ့ၢ်နီၤ. နာ်က့ဒီး Ukraine မၤတၢ်ဖံးတၢ်မၤ Joe Biden မၤတၢ်ဖံးတၢ်မၤ မၤတဂၤကစၢ်မူဒါ တဂၤကစၢ်တၢ်ဖံးတၢ်မၤန့ၣ်လီၤ. အဝဲန့ၣ်လၢပနၢ်ဟူဘၣ်နီၤ သမူသကိးသ့ၣ် အဝဲအံၤတခါလၢပကထံၣ်ဘၣ်တၢ်ဆီတလဲ Ukraine န့ၣ် အဝဲသု အဝဲရှုံးတၢ်ဒုးတသ့ဘၣ်. အမဲရကၤတဲမၤမၤလီၤ တဲတဲမၤဒီးမၤတတဲာ်တဲာ်မ့ၢ်ဧါ. အမဲရကၤတဲဝဲဒၣ် Ukraine န့ၣ် Ukraine န့ၣ် ရှုံးတၢ်ဒုးတသ့ဘၣ်. Russia န့ၣ် နၢၤတၢ်ဒုးတန့ၢ်ဘၣ်. တပျဲဝဲဒၣ် Russia နၢၤတၢ်ဒုးဘၣ်. အဃိန့ၣ် Ukraine အသိၣ်အမှံၤသ့ၣ်တဖၣ်န့ၣ် တဲတၢ်ကတိၤဒ်န့ၣ်လီၤ. ဘၣ်ဆၣ်နာ်က့ဒီးမၤဒီးမၤတတဲာ်တဲာ်ဖျုးဖျုးစ့ၢ်ကီးဘၣ်. ခဲခဲအံၤ ပကလဲၤဝဲဒၣ်ဆူလၢ Russia တခီပၤဒီးနီၤ, တၢ်အိၣ်သးလၢ Russia တခီပၤခဲအံၤနာ်က့န့ၣ် degree ဆူၣ်မးတမူတကိးသ့ၣ် ဒ်သိးယတဲမဟါကအုန့ၣ် Russia န့ၣ် အနီၢ်ကီၢ်န့ၣ် Russia န့ၣ် အသုးအိၣ်ပာ်ဝဲဒၣ်တကကွဲၢ်ဘျဲၣ်မ့ၢ်နီၤ, တကကွဲၢ်ဘျဲၣ်ဒီးအဝဲမၤအါထီၣ်ဝဲထီဘိလီၤ. မၤအါထီၣ်ဝဲထီဘိဒီးအကတၢၢ်ဖဲမဟါကအု လၢအပူၤကွံာ်လါ December မဟါကအုန့ၣ် အဝဲမၤအါထီၣ်ဝဲဒၣ် မၤအါထီၣ်ဝဲဒၣ် စးလဲၣ်ပှဲၤကလီၢ်လဲၣ်ဃိးကလီၢ်ဧါ တနီၣ်ဘၣ်နီၣ်ဂံၢ်လၢၤဘၣ်နီၤ. ဘၣ်ဆၣ်နာ်က့ဖဲယတဲမဟါကအုန့ၣ် အဝဲ Putin န့ၣ် ဟ့ၣ်လီၤတၢ်ကလုၢ်လၢ ကမၤအါထီၣ်ဝဲဒၣ်အသုးဂံၢ်ဘါ, လီၤဆီဒၣ်တၢ်သုးလၢ Navy မ့ၢ်ဂ့ၤ, သုးလၢခိခိၣ်မ့ၢ်ဂ့ၤ, သုးလၢကလံၤမ့ၢ်ဂ့ၤ, ဒီးသုးသ့ၣ်တဖၣ်အံၤန့ၣ်နီၤ ကဟ့ၣ်ကဆှၢနုာ်လီၤန့ၢ်ဝဲဒၣ်တၢ်စုတၢ်ကဝဲၤလၢပှဲၤလၢ drone. ဘၣ်မနုၤဃိလဲၣ် ခဲခဲန့ၣ် drone တၢ်ဒုးတၢ်ယၤ, အဝဲသ့ၣ်ဒုးတၢ်န့ၣ် ပှၤအါတက့ၢ်ပှၤသူ drone လၢက့စှၤယ့, မၤဟးဂီၤတၢ်သ့, မၤဘၣ်တၢ်သ့, ဒီးအဘူးကတၢၢ်မဟါတနံၤန့ၣ် Ukraine ဆှၢဃီၤဝဲဒၣ် drone ခးအူအီၣ်ဝဲဒၣ် Russia သိလီၢ် စုကဝဲၤလီၢ်, စုကဝဲၤကိဒီးလၢအကဲဝဲဒၣ် North Korea ခ့ကၠီအူ ဟဲတီန့ၢ်အီၤတရၢန့ၣ် စတီးဃာ်ဝဲလၢကိဒီးပူၤန့ၣ် Ukraine ယါတၢ်ကဲၤထီၣ်လၢကၠီ, အကစၢ်အီၤဒုးတဲဝဲဒၣ်လၢသးကးပိၢ်ဖး drone န့ၣ်နီၤ, ကးပိၢ်ဖးဒၣ်န့ၢ်ဒၣ်ကစၢၢ် ဘၣ်ဆၣ်သနာ်က့ မ့ၢ်န့ၢ်ကိးဘ့ၣ်တကိးဘ့ၣ်သ့ၣ်ညါဘၣ်နာ်က့န့ၣ် တၢ်အူထီၣ်ဒုးဒ်သိးလၢပထံၣ်ဝဲဒၣ်လၢ တၢ်ကစီၣ်ရှဲပာ်ဖျါဝဲဒၣ်အသိးန့ၣ် သုကွၢ်ဝဲဒၣ်ဖဲအံၤမ့ၢ်နီၤ. အဃိသတးန့ၣ် အဝဲန့ၣ် တမ့ၢ်အူထီၣ်တစဲးတမှဲၤဘၣ်, တၢ်စုကဝဲၤလီၢ်ဒီးအူထီၣ်တလီၤဆီဒီး nuclear ပိၢ်ထီၣ်က့ဘၣ်နီၤ, အန့ၣ်န့ၣ်လၢ North Korea ဆှၢန့ၢ်အီၤစုကဝဲၤလီၢ်န့ၣ် လဲၤဖးရးလံနီၤ. ဒွးဝဲဒၣ်တၢ်ကစီၣ်ပာ်ဖျါဝဲဒၣ်အစ့ကဆူဝဲဒၣ်န့ၣ် တစှၤန့ၢ်ဒံးဝဲဒၣ် US dollar အကကွဲၢ် 38 တုၤဖဲအကကွဲၢ် 40 ဖဲဖဲန့ၣ်တခွံၣ်တခီမ့ၢ်နီၤ, Russia ဆူဝဲဒၣ်လၢ Ukraine ယါဒီး drone ဝဲအံၤ ဖဲမဟါတနံၤန့ၣ်မ့ၢ်နီၤ, ဒ်သိးယတဲန့ၣ်. အဃိသတးဒီးခဲခဲန့ၣ် Russia န့ၣ် အဝဲမၤအါထီၣ်ဝဲဒၣ်အသုး, မၤအါထီၣ်ဝဲဒၣ်အသုးဒီးခဲခဲယကဒုးန့ၢ်ဝဲဒၣ်တၢ်ဂီၤတဘ့ၣ် ခဲခဲအံၤန့ၣ် အဝဲမၤအါထီၣ်ဝဲဒၣ်သုးဖဲမဟါကအုယတဲ ကမၤဝဲဒၣ်တကလီၢ်ဒီး no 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 တကကွဲၢ်ဒီးယဲၢ်ကလီၢ်နီၤ, အကမၤအါထီၣ်ဝဲဒၣ်တကကွဲၢ်ဒီးယဲၢ်ကလီၢ်အဃိသတးန့ၣ် အသုးန့ၣ်ကဘၣ်အိၣ် ကဘၣ်ထီၣ်ဘးဝဲဒၣ်လၢခံကကွဲၢ်ဘျဲၣ် ဘူးထီၣ်လၢသၢကကွဲၢ်ညါ, လၢတချုးအဝဲမၤတၢ်ဒုးဘၣ်န့ၣ် Russia န့ၣ် တချုးလၢအမၤတၢ်ဒုးဒီး Ukraine ဘၣ်န့ၣ် အဝဲအသုးန့ၣ် တအိၣ်နီၢ်ဆါထီၣ်ဘးလၢအကကွဲၢ်ဘၣ်, အအိၣ်နွံကလီၢ်ဃိးကလီၢ်ကဲန့ၣ်လီၤ. လၢခံလီၤဒုးဒီး မၤတခီခီသုးသံတခီဆါတခီ နာ်က့ထၢအါထီၣ်သုးကွ့ၢ်ကွ့ၢ်ကွ့ၢ် အသုးနီၣ်ဂံၢ်ဒုးအိၣ်မးအက့ၢ်စီဒုးပတတဲဘၣ်. ဒီးဖဲယကဒုးနဲၣ်ဝဲဒၣ်တၢ်ဂီၤတဘ့ၣ်အံၤဟီဒုးန့ၣ် ပတတဲဝဲဒၣ်လၢ strong ဘၣ်, တၢ်လၢ strong န့ၣ် သုးအက့ၢ်အစီ သုးအဖျဲး သုးလၢအဝဲဒၣ်ပတဲဝဲဒၣ်လၢ quality အက့ၢ်အစီန့ၣ်လီၤဆီ, ခဲခဲအံၤလၢယဒုးနဲၣ်ခဲခဲအံၤန့ၣ် ပတတဲဝဲဒၣ်လၢ quality ဘၣ်, ပတဲဝဲဒၣ်လၢ quantity လၢနီၣ်ဂံၢ်နီၣ်ဒွး number, number စံးဒၣ်န့ၣ် အဂၤပှဲၤဆံအဂၤပှဲၤကယၤ, ပတဒွးဝဲဒၣ်လၢအကျၢၤ အဂံၢ်ဆူၣ်ဘါဆူၣ်ဒီးလၢအသ့သ့ၣ်တဖၣ်အကျါခဲ ပဒွးလၢ number ယိယိလီၤနီၤ, quantity, quantity ခဲခဲန့ၣ် ဟီၣ်ခိၣ်ဒီတဖျၢၣ်န့ၣ် တရူးန့ၣ် အသုးနီၣ်ဂံၢ်အါကတၢၢ်လီၤ. အန့ၣ်ပတဲလၢသုးနီၣ်ဂံၢ်နီၤ, ပတတဲလၢ ပနၢ်ဟူဘၣ်လၢ တရူးန့ၣ် အသုးနီၣ်ဂံၢ်အါကတၢၢ် ဘၣ်ဆၣ်သနာ်က့ အက့ၢ်အစီတအိၣ်ဘၣ်နီၤ, နက့ၤကွၢ်က့ၤဒၣ်လၢပှၤက့ၤဒွးဝဲဒၣ်လၢ သုး strong သုးအတၢ်ဂံၢ်တၢ်ဘါ သုးဖျဲးသုးကျၢၤန့ၣ် အဝဲတအိၣ်လၢပှၤကျါဘၣ် Russia န့ၣ် sorry တရူးန့ၣ်, ဘၣ်ဆၣ်သနာ်က့ဒီး ခဲခဲအံၤလၢ 2024 တၢ်ထိၣ်တၢ်ဒွးဝဲဒၣ်အဖီခိၣ်န့ၣ်ဒီး အဝဲဒၣ် တရူးဒုးအသုးနီၣ်ဂံၢ်အါကတၢၢ်လီၤ. ခံကကွဲၢ်ဘျဲၣ်ညါနီၤ, ခံကကွဲၢ်ဘျဲၣ်ညါ, ဒီးခံခံလီၤ အမဲရကၤသုးန့ၣ် တကကွဲၢ်ဘျဲၣ်မ့ၢ်နီၤ, ပမ့ၢ်တဲသုးတရၢအီၤဒီး ပာ်ခဲလၢာ်လီၤနီၤ, မ့ၢ်သုးထိသုးကလံၤ သုးအယၢ် သုး active reserve ခဲလၢာ်ခဲဆ့မ့ၢ်နီၤ, အမဲရကၤဒီးကအိၣ်နီၣ်ဂံၢ်ခံ, ဒီး Russia ဒီးအိၣ်ဝဲဒၣ်နီၣ်ဂံၢ်သၢ ဘၣ်မနုၤဃိလဲၣ်, အဝဲစးထီၣ်ဖဲအမၤတၢ်ဒုးလီၢ်ခံလီၤ ထၢထီၣ်သုးသုးအိၣ်ဒၣ်တကကွဲၢ်ဘျဲၣ်ဒ်သိးပတဲန့ၣ်မ့ၢ်နီၤ, ခဲခဲန့ၣ် အဝဲကမၤထီၣ်ဝဲဒၣ်သုးတကကွဲၢ်ဒီးယဲၢ်ကလီၢ်အဃိန့ၣ် အသုးန့ၣ် ကအိၣ်ဝဲဒၣ်ခံကကွဲၢ်ဘျဲၣ်, အတၢ်မ့ၢ်ပှဲၤထီၣ်လီၤန့ၣ် အသုးန့ၣ်ကထီၣ်ဘးလၢခံကကွဲၢ်ဘျဲၣ်အဃိန့ၣ် အသုးန့ၣ် ကက့ၤထီၣ်ဝဲဒၣ်လၢအမဲရကၤဖီခိၣ်ဒံးနီၤ, အန့ၣ် ပတတဲလၢအကံၢ်အစီဘၣ်ဘၣ်နီၤ, ကနၣ်မ့ၢ်ရှ့နီၤ, ပတတဲဝဲဒၣ်လၢသုးအကံၢ်စီ ပတဲဝဲလၢသုးနီၣ်ဂံၢ်နီၣ်ဒွး, သုးအိၣ်ပှဲၤဂၤပှဲၤဂၤကဲန့ၣ်န့ၣ်, အဃိဒီးခဲခဲန့ၣ် ဒ်သိးပတဲန့ၣ် တၢ်ကစီၣ်တဲဝဲဒၣ်လၢ Putin ဟ့ၣ်လီၤတၢ်ကလုၢ်လံ, ကမၤဂ့ၤထီၣ်သုး ကမၤအါထီၣ်သုး ကမၤကျၢၤထီၣ်သုး ဒီးကဆှၢလီၤန့ၢ်ဝဲဒၣ် drone လၢအသီသီသ့ၣ်တဖၣ် ကမၤလိအသုးသ့ၣ်တဖၣ်န့ၣ်လၢ ကဒုးလိအသးလၢ drone သ့ၣ်တဖၣ်န့ၣ် မ့ၢ်အါထီၣ်တၢ်ဒုးဆၢကတီၢ်ခဲအံၤတၢ်ဒုးလၢ drone မ့ၢ်ဧါ, အဃိသတးန့ၣ်ဒီး အဝဲဒၣ်န့ၣ် မၤအါထီၣ်သုး မ့ၢ်တုၤလၢခံကကွဲၢ်ဘျဲၣ်န့ၣ်ဒီး အဝဲကအိၣ်ဝဲဒၣ်ဖဲတရူးအဖီလာ်တကဲး, ဘျီဒီးအမဲရကၤကလီၤဝဲဒၣ်လၢ Russia အဖီလာ်, ဒီးဒ်သိးနထံၣ်ဝဲဒၣ်ဖဲဖဲနီၤ သုးနီၣ်ဂံၢ်နီၣ်ဒွး ကီၢ်တဘ့ၣ်ဒၣ်ဝဲစုာ်စုာ်စုာ်ဒီးကအိၣ်ဝဲဒၣ်ဖဲဒီးပကွၢ်က့ၤမ့ၢ်နီၤ, ဘၣ်ဆၣ်ဒီးခဲခဲအံၤဒ်လၢပတဲတၢ်ကစီၣ်အဖီခိၣ်ဒီး ပတဲဝဲဒၣ်ကီၢ်ခံဘ့ၣ်သၢဘ့ၣ်အဂ့ၢ်အဃိန့ၣ်ဒီး တၢ်လၢပဘၣ်နၢ်ပၢၢ်န့ၣ် တယံာ်ဘၣ်န့ၣ်ဒီး အဝဲဒၣ် Russia န့ၣ် ကအိၣ်ဝဲဒၣ်လၢ တရူးအဖီလာ်လီၤ. အဃိန့ၣ် အမဲရကၤသုးနီၣ်ဂံၢ်ဒီးကလီၤဝဲဒၣ်လၢ Russia ဖီလာ်လီၤ. နာ်က့လၢအကံၢ်အစီဒီးပတတဲဘၣ် ခဲကဲပတဲဝဲဒၣ်လၢ number လီၤမ့ၢ်နီၤ သုးနီၣ်ဂံၢ်လီၤ. အဃိန့ၣ်ဒီးပကတဲန့ၢ်လိာ်သးဒီးပကလဲၤကဒါဆူတၢ်ဂီၤမူ လၢတၢ်ဂ့ၢ်ကဲအံၤအဃိန့ၣ် သမူသကိးသ့ၣ်လၢပဒ်သိးပတဲန့ၣ်မ့ၢ်နီၤ စ့ၢ်ကနၢၤဟဲဝဲဒၣ်အါမး နမ့ၢ်သ့ၣ်နီၣ်ထီၣ်က့ၤလၢအပူၤကွံာ်န့ၣ် သမူသကိးသ့ၣ် တၢ်ဒုးလိတၢ်ဒုးလိ ပတဲဝဲဒၣ် exercise တၢ်ဒုး exercise တၢ်ဒုးနီၤ ခဲခဲအံၤအဖၢမုၢ်န့ၣ် ပသ့ၣ်ညါဝဲဒၣ်လၢတရူးဒီး Russia န့ၣ် အဝဲသ့ၣ်ဒုးလိတၢ်သုး exercise သုးနွံကလးဃိးကလး ပီၣ်လဲၣ်တဘျုးဘ့ၣ်ညါတဲမဟါန့ၣ်မ့ၢ်နီၤ အတၢ်မၤတဝံၤဒံးဘၣ် အတၢ်ဝံၤဝဲဒၣ်လၢအသီ22သီ ဖဲန့ၣ်မ့ၢ်နီၤ တၢ်အိၣ်ဒံးတဘျုးသီဒံး ဒီးပမ့ၢ်တဲလၢ exercise တၢ်ဒုးန့ၣ် အဝဲ ပဘၣ်ပာ်သူၣ်ပာ်သး ပနၢ်ဟူလၢပှၤဒုးလိတၢ် ပှၤဒုးလိတၢ် အကဲလၢအဒုးလိတၢ်လဲၣ် တမ့ၢ်ဒုးနီၢ်ကီၢ်ဧါ သ့ၣ်နီၣ်ထီၣ်က့ၤ လၢအပူၤကွံာ် Ukraine တချုးတၢ်လဲၤဝီနုာ်ခးအီၤဘၣ် တချုးလၢ Russia ခး Ukraine ဘၣ်န့ၣ် ဆှၢဃီၤသုးလၢ Belarus ကွၢ်ဃီၤဝဲတၢ်ဆူ Ukraine အဝ့ၢ်ခိၣ် Kyiv ဖဲန့ၣ်နီၤ ပှၤတဲဝဲဒၣ်လၢ Russia ကလဲၤခး Ukraine, Ukraine တဲတမ့ၢ်ဘၣ် ပှၤတဲနၤကၠိတၢ်နီၤ တဲအမဲရကၤပျုၢ် အမဲရကၤတဲနၤကၠိတၢ် တဲဝဲဒၣ် Russia ဒုး Russia တဲဝဲဒၣ် သးဒုးလိတၢ်ဒီး Belarus လီၤ သးတမၤတၢ်နီတမံၤဘၣ် မ့ၢ်ဧါ ဖဲလီၤ ဒုးလိဒုးလိ တၢ်ဒုးလိသ့ၣ်တဖၣ်န့ၣ် ကဲထီၣ်မတၤနီၢ်ကီၢ်မ့ၢ်ဧါ လၢတၢ်တပာ်သးဝဲဒီးခီဃီၤမးလၢပှၤကီၢ်ပူၤန့ၣ် အဃိသတးန့ၣ်ဒီး တၢ်ဒုးလိသ့ၣ်တဖၣ်န့ၣ် မ့ၢ်တၢ်ကတဲာ်ကတီၤလီၤ. အါစုအါဘျီန့ၣ် တၢ်ဒုးလိဒုးကဒုးလိ ဘၣ်ဆၣ်နာ်က့န့ၣ် တၢ်ဒုးလိန့ၣ် မ့ၢ်ဘၣ်တဲန့ၣ် အဝဲခီၣ်ခါတပတီၢ်လံ လၢန ready သးလၢနကမၤတၢ်ဒုးလီၤ. နတၢ်ရဲၣ်တၢ်ကျဲၤမ့ၢ်တအိၣ် နသးကမၤဒုးလိ ဒုးလိသးမၤမနုၤလဲၣ်မ့ၢ်ဧါ နဒုးလိသးတၢ်န့ၣ် လၢာ်က့ရၣ်တဘျီတဘျီမ့ၢ်ဧါ ဒီးဒုးလိသးန့ၣ်ဒီး ကဘၣ်သူဝဲဒၣ်ချံကဘီယူၤ ကဘီထံ မနုၤမတၤဒီးသုး တၢ်ခဲလၢာ်ခဲဆ့န့ၣ်န့ၣ်နီၤ မၤတၢ်ခဲလၢာ်အိၣ်ဒီးတၢ်ရဲၣ်တၢ်ကျဲၤလီၤနီၤ. ဘျီဝဲစ့ၢ်ကီးတၢ်ဒုးလိဖးဒိၣ်မးတဝံၤဒံးဘၣ် ဒ်သိးယတဲန့ၣ်နီၤ တရူးဒီး Russia န့ၣ် ဒီးခဲခဲအံၤဒုးဒီး အသုးနီၣ်ဂံၢ်ဒီးအါလံ ဒ်သိးပတဲန့ၣ် အါစုအါဘျီန့ၣ် သုးနီၣ်ဂံၢ်ဒုး အါတလၢဒီးတဂ့ၤကံ အကံၢ်စီမ့ၢ်တအိၣ်ဒီးအသၣ်တထီအံၤဘၣ် သနာ်က့ဒီးတၢ်နီၣ်ဂံၢ်မ့ၢ်အါတလၢလီၤ မၤဟးဂီၤတၢ်သံစ့ၢ်ကီးမ့ၢ်နီၤ ပဘၣ်ဆိကမိၣ်စ့ၢ်ကီးဒီးဒုၣ်ဒါ ဟူးတၢ်အၢတၢ်သီအဖီခိၣ်န့ၣ် တၢ်လၢကီၢ်တဘ့ၣ်တဘ့ၣ်န့ၣ် ပှၤဒိၣ်န့ၢ်ကီၢ်ခိၣ်တအိၣ်ဘၣ်. ဒ်သိးယတဲကီၢ်ခိၣ်လၢ ယတဲ Putin န့ၣ် အကဲကီၢ်ခိၣ်သၢထၢလွံၢ်ထၢန့ၣ်အံၤန့ၣ် သၢထၢလွံၢ်ထၢအံၤန့ၣ် အသးကကဲလီၤစိၤဝဲဒၣ် Russia ကီၢ်ခိၣ်ဖဲန့ၣ် အကဲဝဲအထၢအါတလၢလီၤ ပတတဲလၢကီၢ်ခိၣ်လီၤ ပဘၣ်ကိးက့ၤလၢကီၢ်ကစၢ် ပှၤဂၤကဲမးတန့ၢ်ဘၣ် ပှၤဂၤကဲတသ့ဘၣ် တဲပှၤဂၤတလီၢ်ကီၢ်ကီၢ်ခိၣ်လၢအသီဘၣ် ပှၤလီၢ်ကီၢ်အါဒီးနီၤ တဘျီတခီၣ်ထံဖိကီၢ်ဖိန့ၣ် တၢ်ဘၣ်တမုာ်ဘၣ်ဒီး Putin တဂၤ တၢ်မ့ၢ်သးတၢ်ဆီၣ်သနံး ထံဖိကီၢ်ဖိတၢ်ခွဲးတၢ်ယာ်တအိၣ်ဘၣ်လၢကဘီဟူးသးဘၣ်အဃိန့ၣ်နီၤ အိၣ်တူၢ်ကကန့ၣ်လီၤ. အိၣ်တနီၤက့မ့ၢ်နီၤ ဘၣ်ဆၣ်တနီၤနီၤဒုး ကဲဝဲအကီၢ်ခိၣ်ဒီးကအိၣ်မ့ၢ်နီၤ အဃိန့ၣ်ဒီး ပှၤလၢအဒိၣ်န့ၢ်ကီၢ်ခိၣ်တအိၣ်ဘၣ်. အဃိန့ၣ် Putin န့ၣ် မ့ၢ်ပှၤဒိၣ်ကတၢၢ်ဒီးခဲခဲန့ၣ် မၤတၢ်မနုၤလဲၣ် နီၣ်ဂံၢ်တၢ တဲန့ၣ်မ့ၢ်နီၤ မၤအါထီၣ်သုး ကဆီတလဲသုး ကမၤဂ့ၤထီၣ်သုးကမျၢၢ် အဝဲန့ၣ်စ့ၢ်ကီးတခါလၢ ကတီၤသးလၢတၢ်ဒုးဆူမဲာ်ညါ ကဒုးဒီးအမဲရကၤ ကဒုးတမုာ်လဲၣ်မ့ၢ်နီၤ တၢ်ဆီတလဲအိၣ်ကိးမုၢ်နံၤလီၤ လၢတၢ်အိၣ်သးအဖီခိၣ်တဂၢၢ်တကျၢၤဘၣ်န့ၣ် အဝဲသ့ၣ်တအဲၣ်ဒိးဆူဘၣ် အဝဲသ့ၣ်တအဲၣ်ဒိးအိၣ်လၢပှၤဖီလာ်လၢၤဘၣ် အမၤဘၣ်ဝဲလံ လဲၤဘၣ်ဝဲလံ မ့ၢ်ဧါ အဃိန့ၣ် အီၣ်တသ့ဃၣ်တမဲလီၤ. ဒီးခဲခဲအံၤန့ၣ် Putin န့ၣ် ဟ့ၣ်လီၤဝဲဒၣ်တၢ်ကလုၢ်သ့ၣ်တဖၣ်လၢသုးလီၤဆီဆီလၢ သုးလၢအဘၣ်ဃးဝဲဒၣ်လၢ nuclear သ့ၣ်တဖၣ်န့ၣ်မ့ၢ်နီၤ ကိးအမံၤတဘၣ်ဘၣ် ပတဲတ့ၢ်မးလၢသုးလၢအဟူးဂဲၤဝဲဒၣ်လၢကွၢ်ထွဲဝဲဒၣ် nuclear သ့ၣ်တဖၣ်န့ၣ် တမ့ၢ်သုးမုၢ်ဆ့ၣ်မုၢ်ဂီၤဘၣ် သုးလၢလီၤလီၤဆီဆီလၢ nuclear သုးတရၢန့ၣ်န့ၣ် မ့မ့ၢ်လၢ technical weapons nuclear ဖိဆံးန့ၣ် အဝဲကတီၤသးဖးယံာ်လံ ဒုးလိသးန့ၣ်ဖးယံာ်လံ လၢကခးဝဲဒၣ် Ukraine nuclear ဖိဆံးန့ၣ်လၢ Ukraine အဂီၢ်လီၤ. ဒီးကွၢ်ဝဲဒၣ်လၢအဆံးန့ၣ် မ့ၢ် red line ဒုး တဲယတဲတၢ်ကစီၣ်တနံၣ်ခံနံၣ် ဘၣ်ဃးတၢ်ဒုးတၢ်ယၤစးထီၣ်သးလၢ Russia Ukraine န့ၣ် red line ဒုး ဒ်သိးယတဲန့ၣ်မ့ၢ်နီၤ စံယၤဂီၤဂီၤဒုး အမဲရကၤခီဂာ် အဝဲဒၣ် NATO ခီဂာ် အဝဲ Ukraine ခီဂာ် အဘိန့ၣ်ဒွးတဘၣ်လၢၤဘၣ်. ဘၣ်ဆၣ်သနာ်က့ဘၣ်ဒီး red line လၢအဒိၣ်ကတၢၢ်တဘိန့ၣ် တတုၤဒံးဘၣ် ယဆိကမိၣ်သးနီၤ. အဃိဒၣ်န့ၣ် Putin တဲဝဲထီဘိလီၤ မ့ၢ်တုၤဒီးမ့ၢ်တလၢတၢ်လၢအမၤဘၣ်ဒိဝဲဒၣ် Russia နးနးကလဲာ်လၢတူၢ်မ့ၢ်သ့ဘၣ်န့ၣ် အကပျၢ်လီၤန့ၢ်ဝဲဒၣ် Ukraine nuclear လီၤ. ဒီးလၢသိၣ်မှံၤလၢ sorry သိၣ်မှံၤလၢ Ukraine လၢ Ukraine တဲဒၣ်လီၤနံၤထးခိၣ်ဘျး Ukraine အသိၣ်အမှံၤလၢမ့ၢ် NATO မ့ၢ်ဂ့ၤ အမဲရကၤမ့ၢ်ဂ့ၤန့ၣ် အတအဲၣ်ဒိးစ့ၢ်ကီးဝဲဒၣ်လၢ Ukraine ကဘၣ်တၢ်ခးအီၤလၢ nuclear အဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤဘၣ်, တသ့ဘၣ်, မ့ၢ်ခးဘၣ်ဖုးန့ၣ် အကွၢ်ဒိးဝဲတသ့စ့ၢ်ကီးဘၣ်, မ့ၢ်ယါ. အဃိသတးန့ၣ် မၤမနုၤသ့လီၤ Ukraine nuclear တအိၣ်ဘၣ်, ပှၤမ့ၢ်ခးဘၣ်တူၢ်လီၤ. ဒီးလၢနသိၣ်နမှံၤတရၢန့ၣ် မ့ၢ်အမၤတၢ်တဲာ်တဲာ်ဖျုးကဘူကၢ် မ့ၢ်ယါ, တဲဝဲဒၣ်လၢတအဲၣ်ဒိးထံၣ်ဝဲ Ukraine ဆူတၢ်ဒုးဘၣ်, တအဲၣ်ဒိးထံၣ်ဝဲဒၣ် Ukraine တၢ်ကဘၣ်ခးအီၤလၢ nuclear အဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤဘၣ်. တၢ်မ့ၢ်ခးအီၤန့ၣ် အဝဲသ့ၣ်န့ၣ် အအိၣ်ဝဲဒၣ်လၢ submarine န့ၣ်ယါ, အိၣ်ဝဲဒၣ်ဒီး အကဘီထံလာ်တရၢန့ၣ်နီၤ ခးထီၣ်ဝဲဒၣ် nuclear သ့ ကခးကၠိထီၣ်ဝဲဒၣ် nuclear န့ၣ်ဒီး ကခးကၠိဃီ Russia န့ၣ်လၢ အကဘီထံလာ်န့ၣ် တလိၣ်နတဲလၢၤဘၣ် န့ၣ်ဘျီန့ၣ် တတုၤဃီၤဒံးဘၣ်. ဘၣ်ဆၣ်နာ်က့န့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ် ကွၢ်တၢ်အိၣ်သးဖီခိၣ်န့ၣ် ပှၤ expert မ့ၢ်နီၤ ပှၤနုာ်ပံနၢ်ပၢၢ်န့ၣ် တဲဝဲဒၣ်ကဲန့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ခဲခဲအံၤန့ၣ် Putin န့ၣ် တဲဝဲဒၣ်ကဲလဲၣ် Putin န့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢ သုးလီၤလီၤဆီဆီလၢကွၢ်ထွဲဝဲဒၣ် nuclear လၢအဒိၣ် တမ့ၢ် nuclear တဆံးဆံးဖိလၢၤဘၣ်နီၤ nuclear လၢပတဲဝဲဒၣ် atomic bomb ဖးဒိၣ်သးကီစံးလီၤတထံၣ်န့ၣ် ကီၢ်လီၤမၢ်ဒီပၤဒီပၤဘ့ၣ်ဒူၣ်န့ၣ်အီၤ အတမ့ၢ်လၢဖိဆံးလဲၤဘၣ်တၢ်တခါအံၤနီၤ အဝဲန့ၣ်န့ၣ် ဟ့ၣ်လီၤတၢ်ကလုၢ်လံ ကတီၤသး ဆီလီၤဃာ် မၤလိသး ready ဃာ် မ့ၢ်ဝဲဒၣ်ဒ်သိးလၢကခးဝဲဒၣ်အမဲရကၤန့ၣ်လီၤ. ယတတဲပျံၤတၢ်ဘၣ်နီၤ တမူကီး အဝဲတၢ်ကစီၣ်ပာ်ဖျါဝဲဒၣ်နီၢ်ကီၢ်လီၤ တၢ်ကစီၣ်ဟဲလၢ Russia နီၤ တၢ်ကစီၣ်ဟဲဝဲဒၣ်လၢ Russia တကပၤ ဒီး အဝဲ တၢ်လၢတၢ်ကစီၣ်ဒ်အံၤတရၢန့ၣ်နီၤ နမ့ၢ်လဲၤကွၢ်ဝဲဒၣ်လၢ YouTube channel ပှၤတဲညီတၢ်ကစီၣ်န့ၣ် အဝဲသ့ၣ်တတဲဝဲအါဘၣ်. တၢ်ကစီၣ်လၢအဝဲဒ်အံၤသ့ၣ်တဖၣ်န့ၣ် နဘၣ်လဲၤကွၢ်လၢ website လၢ သတင်းစာ သ့ၣ်တဖၣ်န့ၣ်လီၤ. အကဲဝဲဒၣ် RT နီၤ Russia Today ပာ်ဖျါဝဲဒၣ်မ့ၢ်နီၤ နမ့ၢ်လဲၤကွၢ်န့ၣ် RT တၢ်ကစီၣ်ပာ်ဖျါဝဲဒၣ်န့ၣ် အဃိန့ၣ် Putin ဟ့ၣ်လီၤဝဲဒၣ်တၢ်ကလုၢ်လၢ ကတီၤသးလံ ကတီၤသးစံးတၢ်န့ၣ်လၢ တမ့ၢ်လၢလၢကခး nuclear ဖးဒိၣ်တခါ nuclear ဖးဒိၣ်တရၢအံၤန့ၣ် တမ့ၢ်ဝဲဒၣ်လၢ Ukraine အဂီၢ်ဘၣ်. Ukraine အဂီၢ်န့ၣ် nuclear ဖိဆံးနီၤ တၢ်လၢပဘၣ်နၢ်ပၢၢ်န့ၣ် အဝဲတပတီၢ် ဒီးခဲခဲအံၤလၢ nuclear ဖးဒိၣ်တရၢန့ၣ်န့ၣ် ဒ်သိးလၢကခးကၠိဝဲဒၣ်အမဲရကၤန့ၣ် ခးဝဲဒၣ်လၢ ICBM နီၤ ICBM ကျိဖးဒိၣ်ပာ်တရံးဟီၣ်ခိၣ်တရၢန့ၣ် တၢ်တရၢန့ၣ် နမ့ၢ်ခးဝဲဒၣ်လၢကျိချံဘျါအ့ၣ်ယိယိဒီး ကဲဘျါအ့ၣ်ယိယိ နမ့ၢ်ထီနီၤလၢ nuclear ဒီး nuclear ကလဲၤပိာ်အခံ ကဲန့ၣ်မ့ၢ်နီၤ နခးကျိယိယိသ့ၣ် နခး nuclear ခိၣ်သၣ်ဃံန့ၣ် သ့ခဲလၢာ် ယူၤပာ်တရံးဟီၣ်ခိၣ်တရၢဒီး နကခးအမဲရကၤဒီး ကဘၣ်မ့ၢ်လၢ ICBM ပတီၢ် hypersonic ဖဲလၢခးကၠိဝဲဒၣ်လၢ Ukraine ထဲန့ၣ်တန့ၢ်ဘၣ်မ့ၢ်နီၤ. ဘၣ်ဆၣ်သနာ်က့ဒီး အဝဲဒၣ် Putin န့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢသုးသ့ၣ်တဖၣ်န့ၣ်လၢ ကဘၣ်မၤကဲအံၤ စးထီၣ်လံ ကဘၣ်မၤသ့ၣ်ဧါ အဝဲကဘၣ်မၤဝဲသပှၢ်ကတၢၢ်လီၤဒီး ကဘၣ်စးထီၣ်ဝဲဒၣ်မၤဝဲဒၣ်သပှၢ်ကတၢၢ်ဒီးဃုာ်က့ၤဝဲဒၣ်လံ. မ့မ့ၢ်လၢအဖိဆံးန့ၣ် ပတဲကတီၤသးဖးယံာ်လံတဘျုးလါလံန့ၣ် ကွၢ်ဝဲဒၣ်အဆံးန့ၣ်လီၤ. အဃိသတးန့ၣ် အဝဲဒၣ် နတဲလၢ Russia မၤတဘူၣ်ဘၣ်န့ၣ် နတဲဘူး ယဲယတဲတဘူၣ်ဘၣ်နီၤ. ဘၣ်မနုၤဃိလဲၣ် ပှၤတရၢန့ၣ် အတတဲဘၣ်မးဒီးအမၤဝဲဒၣ် တုၤလၢအမ့ၢ်တဲဝဲလီၤန့ၣ် အကွၢ်တၢ်အိၣ်သး အကိာ်ပအုးပအုးဝဲမ့ၢ်တကဲဝဲန့ၣ် အမၤဝဲသ့ၣ် အတနၢ် အတခဲတၢ်နီတမံၤဘၣ် ပှၤတဒူၣ်န့ၣ် အမ့ၢ်ခဲဒၣ်န့ၣ် အကဘံၣ်လီၤမဲာ်ဒီး အကလဲၤဒုးပှၤကီၢ်ဧါ မ့ၢ်အကလဲၤခးဘံၣ်မဲာ်တဲာ်နၢ်တၢ် တဲဝဲလၢသးတၢ်လီၢ်တၢ်ကျဲ အဝဲက့ၤဒိးအီၣ်တၢ်စံၣ်စိၤအနံၣ်ပှဲၤကယၤပှဲၤကယၤ မ့ၢ် Ukraine ကဲကဲမနုၤမတၤသ့ၣ်တဖၣ်မ့ၢ်ဧါ လံတက့ၢ်ဒီး ဘျီတဲကမၤလီၤမၢ်ဝဲဒၣ် Ukraine ဟီၣ်ခိၣ်အီၤဒီတဘ့ၣ် ဒီးကပာ်တ့ၢ်ဝဲဒၣ်ဝ့ၢ်ခိၣ်တဖျၢၣ်မ့ၢ်ဧါ တၢ်လီၢ်တၢ်ကျဲအိၣ်ခဲလၢာ်ခဲဆ့ဒီး အဝဲန့ၣ်န့ၣ် အဃိသတးန့ၣ်ဒီး အဝဲအံၤဟီဒုဒီး Russia Putin အီၤဒုဒီး ဟ့ၣ်လီၤဝဲဒၣ်တၢ်ကလုၢ်လံ ဟ့ၣ်လီၤဝဲဒၣ်တၢ်ကလုၢ်လၢ ကတီၤထီၣ်ဝဲဒၣ် nuclear ဖးဒိၣ် လၢကမ့ၢ်ဘၣ်ယါဝဲဒၣ်အမဲရကၤန့ၣ် ကယါန့ၣ်လီၤ. တၢ်တရၢဒ်သိးပတဲန့ၣ်မ့ၢ်နီၤ နမ့ၢ်ခးတဖျၢၣ်ခံဖျၢၣ်န့ၣ် လီၤမၢ်နကီၢ်ဒီပၤညါ တမ့ၢ်လၢလၢတၢ်ဒုးကဲးဖိတကဝီၤဖိလၢၤဘၣ်မ့ၢ်နီၤ အဝဲအံၤမ့ၢ်တၢ်လၢအလီၤဘၣ်ယိၣ်ဒိၣ်မး ဒီးအ signal ဟဲဝဲဒၣ်လံ ဘၣ်မနုၤဃိလၢပဘၣ်တဲဝဲဒၣ်လၢတၢ်ကစီၣ်သ့ၣ်တဖၣ်လၢ ပဘၣ်တဲပၠးန့ၢ်လိာ်သးလၢ Russia အတၢ်ရဲၣ်တၢ်ကျဲၤအိၣ်ဒ်လဲၣ်န့ၣ် မ့ၢ်ဝဲဒၣ် signal အဆံးအန့ၣ် degree ထီၣ် အ degree တလီၤဘၣ် Ukraine အိၣ်ဝဲဒၣ်ဒီး Victoria Plan ကလဲၤထံၣ် Joe Biden ကလဲၤထံၣ် Trump Russia တခဲဘၣ် Russia တခဲဘၣ် Russia ဒွးဝဲဒၣ်အတၢ်မၤအိၣ်အမၤလီၤ. Russia တဲဝဲသးတၢ်မၤအိၣ်သးမၤလီၤနီၤ သးဝဲသးတၢ်မၤအိၣ်သးမၤလီၤ ဒီးသးကဒုးဒၣ်အံၤဒီးသးကဒုးလီၤ. အဃိန့ၣ် ကွၢ်ဝဲဒၣ်လၢ degree ဖီခိၣ်န့ၣ်လီၤ တၢ်အိၣ်သးဖီခိၣ်န့ၣ်လီၤ. အဝဲန့ၣ်လၢပနၢ်ဟူဘၣ်ဒီး ပတဲဘၣ်န့ၣ်လိာ်သးနီၤ အဃိန့ၣ် အဝဲန့ၣ်တၢ်အိၣ်သးတခီပၤလၢ Russia ဟူးဂဲၤဝဲဒၣ်သပှၢ်တၢၢ်လီၤ တမူတကိးတၢ်တခါအံၤ တမ့ၢ်ယတဲတၢ်လၢပျၢၤဘၣ် တၢ်နီၢ်ကီၢ် တၢ်နီၢ်ကီၢ် ဒီးတၢ်နီၢ်ကီၢ်ဒီးကမၤသးနီၢ်ကီၢ်လီၤ. တဲလိာ်သးတၢ်မ့ၢ်တဖၣ်န့ၣ် ကမၤသးနီၢ်ကီၢ်လီၤ. အဝဲဒၣ်တၢ်ဒုးဟီၣ်ခိၣ်တၢ်ဒုးသၢဘျီတဘျီ ပတဲလၢဘူးထီၣ်တဘူးထီၣ်လံ ကကဲထီၣ်သးသ့ဧါန့ၣ် အမျးကယၤအါဝဲဒၣ်လၢ နမ့ၢ်ကနၣ်ဝဲဒၣ်တၢ်ကစီၣ်ဒီးအဆံးန့ၣ်ဖီခိၣ်န့ၣ်လီၤ. ဘၣ်ဆၣ်သနာ်က့ဒီး တၢ်ဒုးဖဲလဲၣ်တၢ်ဒုးန့ၣ် အကတၢၢ်န့ၣ်လၢထံရူၢ်ကီၢ်သဲး အကတၢၢ်န့ၣ်လၢစီၤနီၢ်ခိလီၤ. စီၤနီၢ်ခိမ့ၢ်တန့ၢ်လၢၤဘၣ်န့ၣ် အိၣ်နၤပိၢ်ယၤပိၢ်လီၤ. ပိၢ်ဘျီဒုဒီး မ့မ့ၢ်လၢ nuclear ပတီၢ်ဘျီဒု တုၤလၢမ့ၢ်ခး nuclear လံဘျီဒု တလိၣ်လၢစီၤနီၢ်ခိလၢၤဘၣ်. အဝဲန့ၣ်ဘျီဒုဒီး လၢအအိၣ်တ့ၢ်က့ၤတဂၤန့ၣ်ဒီး ပၢဟီၣ်ခိၣ်န့ၣ်ဝံၤလီၤ. တခးဒံးဘၣ်ခါဒု တဲလၢစီၤနီၢ်ခိၣ်သ့ တုၤလၢခး nuclear လီၤန့ၣ် တလိၣ်လၢစီၤနီၢ်ခိၣ်လၢၤဘၣ်. အအိၣ်တ့ၢ်က့ၤတဂၤလၢတၢ်ပူၤတၢ်တံၢ်ဖဲလီၤမနုၤဒီး ပၢက့ၤဟီၣ်ခိၣ်န့ၣ်ဝံၤလီၤ. အဝဲန့ၣ်မ့ၢ် Russia မ့ၢ်အမဲရကၤ ပတသ့ၣ်ညါလၢၤဘၣ်. ဆံးန့ၣ်တဂ့ၤဘၣ် မူတကိး ဆံးန့ၣ်တဂ့ၤဘၣ်နီၤ က့ၤကနၣ်က့ၤဝဲဒၣ် တၢ်ဒုးလၢ Ukraine Russia န့ၣ် ပကနၣ်ဝဲဒၣ် တၢ်ခံနံၣ်ဘျဲၣ်အံၤဒုဒီး လီၤဂာ်လၢတၢ်တလီၤတိၢ်တၢ်တလီၤဆီ ဘၣ်ဆၣ်သနာ်က့န့ၣ် တၢ်လီၤဆီ အိၣ်မးမးလီၤ. တၢ်လီၤဆီထီၣ်ဝဲဒၣ်ထီဘိလီၤ ဒီးဆီတလဲသးထီဘိလီၤ လၢတၢ်ဒုးတဝံၤတသ့ဘၣ်ဖီခိၣ်ဒီးတၢ်အိၣ်သး degree ဆီဖီခိၣ်န့ၣ်ဒီး nuclear န့ၣ် ဟဲဘူးဃီဒီးပှၤဒိၣ်မးနီၤ. အဝဲန့ၣ်လၢပတဲဘၣ်လိာ်သးတဟါညါအံၤ Russia မၤဟးထီၣ်သုး Russia ကတီၤထီၣ်ဝဲဒၣ်အပှၤလၢမ့ၢ်ကတီၤဝဲဒၣ် nuclear ဖးဒိၣ် ကခးအမဲရကၤ တၢ်ဝဲန့ၣ် အဝဲဆှၢဝဲဒၣ် signal လိၤလိၤဆူအမဲရကၤအိၣ်လီၤ. တမ့ၢ်လၢ Ukraine အိၣ်ဘၣ် direct လၢအမဲရကၤလီၤ. အဝဲဒီးတဲဝဲဒၣ်လၢအမဲရကၤအိၣ်အဂီၢ်လီၤမ့ၢ်နီၤ. တခါအံၤ တဟါညါဒီးပတဲလိာ်သးပှဲၤပှဲၤအံၤနီၤ ယဆိကမိၣ်သးလၢကလၢာ်ထီၣ်လံ မ့ၢ်အိၣ်လီၤတဲာ်အီၤဒီး ပကတဲန့ၢ်လိာ်သးဒီးလၢ အဝဲဒၣ် ခဲမုၢ်ဆ့ၣ်ကအု ဖဲမ့ၢ်ကအု ယကွၢ်တၢ်ကစီၣ်ဟဲ update သးတခါယလၢ Lebanon ဒီးအံၣ်စရ့လးန့ၣ်မ့ၢ်နီၤ ဘၣ်ဆၣ်သနာ်က့ဒီး မ့ၢ်တဲတခါလီၤ ဘၣ်တဲတခါလီၤ တၢ်တခါန့ၣ် ယကကွၢ်ဒီးလၢခဲမုၢ်နၤလၢယကဟဲတဲက့ၤလၢခဲမုၢ်ဆ့ၣ်ဒီးမ့ၢ်နီၤ စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤ တၢ်ဘျုးဒိၣ်မးလီၤ. ပကထံၣ်လိာ်သးလၢခဲမုၢ်ဆ့ၣ်